สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอกราบไหว้สา พระเถรานุเถระ ครูบาอาจารย์เจ้า ที่ฟังวิทยุทุกคลื่นทุกสถานี ขอเจริญปอน คณะศรัทธาสาธุชนคนดีตังหลาย ที่เปิดวิทยุรับฟังวิทยุ ทุกคลื่นทุกสถานี ในเช้าวันเสาร์ที่ 10 เดือนมิถุนายน พุทธศักราช 2566 ซึ่งตรงกับวันเสาร์ รายการเสียงธรรมจากวัดจันทร์ ภาคภาษาปกาเกอะญอ ก็พบมาปะกันแห่งครั้งหนึ่ง หลังจากที่บ่ได้มาโอ้มาจา มาพบมาปะ เป็นเวลา 3-4 อาทิตย์ เกือบเดือนแล้วเนาะ เกือบเดือน มา 3 อาทิตย์ 4 อาทิตย์ แล้วก็เดือนหนึ่งอะ พอดีอะ เนื่องจากว่าหลายประการเนาะ ท่านอาจารย์บ่ได้ดูแลสถานี หรือมีกิจธุระนะ ซึ่งเจ้าหน้าที่ก็บ่ได้เชื่อมสัญญาณ ก็เลยบ่ได้มาพบปะอู้จาในรายการเสียงธรรมจากวัดจันทร์ ภาคภาษาปกาเกอะญอ ในระบบคลื่น เชื่อมสัญญาณคลื่นสีขาวเพื่อชาวประชา แต่ในเช้านี้ท่านอาจารย์ได้ทักเข้ามาว่า ปกตินะ วันนี้ได้มีโอกาส ได้มาอู้มาจา มาพบมาปะกันแห่งครั้งหนึ่ง ก็ขอขอบคุณ อนุโมทนากับท่านอาจารย์ ตลอดถึงญาติโยม เจ้าหน้าที่ผู้ดูแลสถานีทุกคลื่นทุกสถานี ในเช้าวันนี้ก็จะขอเข้าสู่ในการอู้จาภาษาธรรม ตลอดถึงข่าวสารต่างๆ ที่ข่าวสารงานบุญต่างๆ ซึ่งในวันนี้และก็วันพูกนี้ ทางลูกศิษยานุศิษย์ของท่านครูบาวงศ์ วัดพระพุทธบาทห้วยต้ม นำโดยท่านอาจารย์ครูบานิกร ชยเสโน ท่านได้นำลูกศิษย์ลูกหามาประดิษฐานติดตั้งรูปเหมือนครูบาเจ้าศรีวิชัย มาไว้ที่วัดจันทร์ ซึ่งท่านก็ได้ขึ้นมาตั้งแต่วันที่ 5 และวันที่ 6 วันที่ 7 ที่ 8 ที่ 9 ที่ผ่านมาก็ท ธรรมฐาน ธรรมฐาน ซึ่งวันนี้ก็จะได้เอามาติดตั้งนะ มาวางไว้ที่แท่นฐาน วันพรุ่งนี้ คืนนี้ก็จะมีการทำบุญสมโภชนะ แล้วก็วันพรุ่งนี้ก็ทำบุญนะ ก็ใครมีโอกาสก็มาร่วมได้ในวันนี้วันพรุ่งนี้นะ ซึ่งวันที่ 11 เป็นวันชาตกาลครูบาโตย ก็เป็นบุญเป็นกุศลนะ ในการนะ ทำบุญร่วมกันที่วัดจันทร์ในวันนี้วันพรุ่งนี้นะ ก็อันนี้ก็ข่าวประชาสัมพันธ์งานบุญ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢဒီပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢကနၣ်ဒီးတၢ်စီၣ်တၢ်ဆှံ ဘၣ်ဃးတၢ်စိတၢ်ကမီၤအံၤတုၤလၢစံာ်ဖိဃီဖိ လၢ วิทยุကလုာ်လီၢ်ဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲၣ် တတီၤညါအံၤ ဟဲတိၢ်နီၣ်လီၤစးဒီးလၢဂီၤနီၢ်ခုၣ် 5 နၣ်ရံၣ်တုၤလၢ 6 နၣ်ရံၣ် လၢတၢ်လီၢ်တၢ်ကျဲလၢ วิทยุဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲၣ် တၢ်ဆၢကတီၢ်တၢ်တနံၤညါအံၤဒီးလံ လၢ ပဒိးကနၣ်ဒီးတၢ် ပုၢ်ဝဲၢ်မုၢ်ဂၢ်ဖါတံၢ်ဖံဖုလၢအအိၣ်စံအိၣ်ထီ တၢ်ဆၢကတီၢ်လၢအပူၤကွံာ်ဝဲဒၣ် 27 7 ဒီလါဂၤနီၤ လၢကဒီလါညါ န့ၣ်ညါတလါဂၤ တနွံတတုၤဒီး 7 ဘူးဒီးကတုၤလၢ တၢ်ထံထၣ်ဒီးတန့ၢ်ဟဲတိၢ်နီၣ်တိၢ်ကၠိ အါနီၤကၠါဝဲ တဟဲတိၢ်တၢ်ဟဲတဲတၢ်လၢနၤ မ့ၢ်ဝဲဒၣ်တၢ်ထံထၣ်လၢတၢ်ခီၣ်ထံးအတဟံးန့ၢ်ပတၢ်ဘၣ် တဲတဲန့ၣ်လၢဃိာ်ခီၣ်ထံးန့ၣ်ဒီး ပ အိးထီၣ်တၢ်စီၣ်တၢ်ဆှံကိးမးဂီၤကိးမးဟါကီး မ့ၢ်ကလၢ အိၣ်စံအိၣ်ထီဒီးတန့ၢ် နၢ်ဟူတန့ၢ်ကနၣ် မ့ၢ်ဝဲဒၣ် တၢ်ထံထၣ်လၢတၢ်ခီၣ်ထံးတန့ၢ်ဟံးန့ၢ်ပတၢ်ဘၣ်. လၢတၢ်ဆၢကတီၢ်နံၤညါအံၤ ဒီး စဲးထီၣ် တဲတိၢ်နီၣ်လီၤစးဒီး တၢ်တဲစကံၢ်တဲစကီး တဲဆူညါနၢ်ပၢၢ် တၢ်ဒိၣ်ဒိၣ်ဆံးဆံး လၢတၢ်ဆၢကတီၢ် တၢ်တဂီၤညါအံၤ တၢ်တနံၤညါအံၤ တၢ်ဆူညါန့ၣ် မ့ၢ်ဝဲဒၣ်လၢတၢ်ကၠူခါ တၢ်ကၠူခါတၢ်နံၣ်ညါအံၤန့ၣ် မူခိၣ်န့ၣ် ပတဲဟဲဖျံးဧါ ကဖျံးတက့ၢ် မ့ၢ်အချ့ တချ့လၢက့ၤဘၣ်. တၢ်ကိးမံၤကိးကၠး ဟးစုအသး အစုအသးကိးမံၤကိးကၠး တၢ်ကိးမံၤကိးကၠးနီၢ်လီၤ နီၢ်လီၤဝဲဒၣ် လၢ เข้าพรรษา န့ၣ် နီၢ်လီၤ လဲၤလၢ လါမ့မ့ၢ်လၢလါကၠီတဲာ် လဲၤလၢสิงหา တဲတဲန့ၣ် ကဘၣ်ဝဲကလကဒး နီၢ်ထီၣ်တက့ၢ်. ယိအလါဒီးစုအသး ပှၤကညီအသးအလါဒီးစုအသး ကၠီတဲာ်အလါလၢစုအသး တၢ်စုအသး နီၢ်ထီၣ် ဒီးမူခိၣ်ဒီးဒ်သိး အဟဲညီ တဲတဲန့ၣ် ဒ်နုၤကလါနွံညါလံန့ၣ် ပှၤကညီဟဲစုအသးလံ. မူခိၣ်န့ၣ် ကၠူပူထဲးပူတီ ပတၢ်ကၠူကမၣ်နံၤဧါ တၢ်ခဲန့ၣ် မူခိၣ်န့ၣ် ပမ့ၢ်ကွၢ်လၢတၢ်ကစီၣ်န့ၣ် အကၠူကမၣ်နံၤအီၤ ကၠူကမၣ်နံၤလီၤ. တၢ်တဆူၣ်တလါညါအံၤ တီၢ်ပူၤန့ၣ် အဟးကၠူပူတီပူတီန့ၣ် ဒ်သိးပစံၣ်ပဃီ ဒ်သိးမုၢ်စ့ၣ်ခံနီၤ ဒ်သိးမုၢ်စ့ၣ်ခံန့ၣ် ဟါလီၤခီနံၤန့ၣ်ကၠူနီၤ ဟါလီၤခီမဟါနံၤန့ၣ်ကၠူ ဒီးဟါလီၤခီကိညၣ်ထီၣ်တကဲး တၢ်နံၤညါန့ၣ် ကၠူတကၠူလၢအကၠူပူထဲးပူတီန့ၣ် လၢအဝဲနံၤတကၠူ လၢလၢပာ်ခီ လၢလၢပူၤပာ်တဲမူခိၣ်တကၠူ ဘၣ်ဘျီလၢလၢပူၤပာ်ကၠူလၢပတၢ်တကၠူအန့ၣ် ခီပညီ အကဲတၢ်အၢၣ် ကလံၤအူဒီးလဲၤ ကၠူန့ၣ်တီန့ၣ်တီ ဘၣ်ဘျီတနွံခံနွံတကၠူ လၢကွၢ်ဃၢတီဟးကၠူပူတီပူတီန့ၣ် အခီပညီဒ်သိးအတၢ်မၤန့ၣ် စကုဒီဒၣ်ကဲ မ့ၢ်ဒီး အတတဘျီဃီဘၣ် တကၠူတဘျီဃီ ဒ်သိးလၢပျၢၤလၢခံလၢညါခါ မ့ၢ်တဲမုၢ်တၢ်ကၠူခါဒီးကၠူဒီးကၠူစကု ဒီးခဲန့ၣ်ကၠူတစကုဘၣ် တၢ်ဟးစုအသးကီၢ်ကး ပဘၣ်နၢ်ပၢၢ်ဒီးက့ အါနီၢ်ဒီးထံအိၣ်လံ နိအိၣ်လံ မ့မ့ၢ်ဃုဂၤဒီးထိၣ်လၢဆွဲလံ ဘုမဲထီၣ်လဲၤလါလံ, ဘုလၢဃုန့ၣ်လဲၤမဲထီၣ်လဲၤလါလံ, မ့မ့ၢ်လၢဆံၣ်ခါဒီးဘၣ်နီၢ်နီၢ် ထဲးဝဲဝံၤကၠီဒီလံ အထံအိၣ်လၢမဟါလံ, မ့ၢ်ယၤဒီးခီမါတၢ်ခိၣ်ဒူမါ ခးနၤဝံၤလၢဆွဲလံ, ခီဂ့ၤတၢ်ကး တၢ်ကးဘၣ်ဒီးစူၤလီၤ, ဘၣ်နီၢ်နီၢ်ဒီးအၢတန့ၢ်ဘီလီၤထံနီၤကဲဒံးဘၣ်, ထံတအိၣ်ဒံးဘၣ်, အနီၢ်နီၢ်ဒီးထဲးလီၤထီၣ်ခဲအံၤ, အအိၣ်ကီၢ်စး, အအိၣ်ကီၢ်စးဟီၣ်ခိၣ်ချၢ, တတီတတီ, ဒီးတလီၤဂာ်လၢ်စးဘၣ်, ဒီးဒ်လဲၣ်ဒ်လဲၣ်ခီဒီးအအိၣ်လၢတၢ်ဆၢကတီၢ်, လၢတၢ်ကၠိခါ တၢ်ဖံးခါမၤခါအံၤ, ဒ်လဲၣ်ကလဲၣ်ဒီး မၤ ဘၣ်လီၢ်ဘၣ်ကျဲဒ်န့ၣ် တဘၣ်ပစုၣ်က့ၤက့ၤ, တဘၣ်စမဲက့ၤက့ၤ, မၤ မၤတုၤမၤ, ကိးမံၤကိးကၢ်တဖျံဘၣ်, ကိးမံၤကိးကၢ်တဆိဘၣ်, အိၣ်ဒၣ်ဝဲ, ပကိးလၢဒူကါန့ၣ်အိၣ်ဒၣ်ဝဲ, တၢ်ဟးစုစးဒီးစုစး မၤကဘဲကဘဲ မၤမုာ်ဆူၣ်မုာ်စး, တဘၣ်ပစုၣ်ပတဲတဘၣ်, တဂၤဆူၣ်ချံၣ်စးချံၣ်ဒီးက့ၤက့ၤဘၣ် မိၢ်ဘၣ်မိၢ်ဘၣ်နီၤ, အိၣ်စ့ဆိးစ့လဲၤစ့ဝဲဒၣ်, အန့ၣ်တၢ်ဆၢကတီၢ်လၢ တၢ်ဆၢဆၢညါအံၤ, စလၢတဲက့ၤနၤတၢ်ဆိမိၣ်ဆိကမိၣ် တၢ်စ့ၢ်ကီးသ့ၣ်ညါအဂုၤအဂၤ, ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ်, ဘၣ်ဃးလၢတၢ်မၤဘူၣ်မၤဘါလၢ ဟီၣ်ခီၣ်ထံးတၢ်ဆၢကတီၢ် တနံၤခံနံၤအံၤန့ၣ် မ့ၢ်ဝဲဒၣ်လၢ အဂၤလၢအဝဲနံၤနီၤ လၢလဲၤလၢဟါလၢ ဖးဘၣ်ခိၣ်, ဖးဘၣ်ဟ့ၣ်တိၣ်လၢ မၤထံၣ် 15 16 လၢအပူၤကွံာ် လၢလဲၤမၤဘူၣ်ပျ့ၤဖးခိၣ်ဘၣ် ဒီးတိၢ်နီၣ် တၢ်နါစၢ် ဖးခိၣ် ခိၣ်ဘၣ်န့ၣ်ကီၢ် အဝဲဒၣ်တဲအၢစ့ၢ်ကီး တမိၣ် လဲၤဖးစး ခိၣ်ဘၣ်စံးဝံဆါအံၤ အဂီၤ လၢဟီၣ်ခီၣ်ထံး တအိၣ်ဝဲဒၣ် စးလီၤစၢ် စူၤဘၣ်စးဘၣ်စၢ် မ့ၢ်ဝဲဒၣ်တၢ်အဂ့ၢ်အကျိၤ, တၢ်ဂ့ၢ်အကျိၤ လၢလူစံးလူဟးလၢခိၣ်ဘၣ်, ခိၣ်ဘၣ်ဝူၤ ခိၣ်ဘၣ်ဆယဝူၤစး ဖးထနၤ โครงการ ဘၣ်ဃးလၢ မၤထီၣ်ခိၣ်ဘၣ်စံးဝံဆါအံၤ အဂီၤ အကဲဖးဒိၣ်ယီၤ ဖးဒိၣ်, ခီပညီ အနၢ်တၢ်န့ၣ် ဃုပျၢ်န့ၣ်ဖးဒိၣ် အမၤဝဲဒၣ်ဃီအိၣ်ညီနီၤ မၤဝဲဃီအိၣ် ဃီ จังหวัด လၢภาคเหนือ ဖးဝဲတဝ့ၢ်တ จังหวัด န့ၣ်တအိၣ်လီၤ မၤဝဲ ဒီး မ့ၢ်ပာ်လၢခိၣ်ဂီၤထံးဒီး အကဲဒၣ်တၢ်လီၢ်တၢ်ကျဲလၢခိၣ်ဘၣ်ဟဲပျိညါ လၢနံၣ် 2473 အဟဲဘူလနၢ်ဃိာ်လၢဃိာ်ဂီၤထံးတဖျၢၣ်အံၤ, မ့ၢ်ဃိာ် ဃိာ်ဂီၤထံးတဖျၢၣ်အံၤန့ၣ် အအိၣ်ဖးစံာ်ဖးထီ အကဲဃိာ်လၢခံလၢပျၢၤန့ၣ် လၢကဝၢ်လၢညါလၢပျၢၤန့ၣ် လၢဖးနရ့စိၤလၢညါန့ၣ် ဒီး လီၤဃူလီၤဃီၤလၢညါခါန့ၣ် ပှၤညီက ပှၤညီတပိာ်အါမး, ပှၤညီဟဲအိၣ်လၢစီဒံး, မုၢ်စ့ၢ်ခံန့ၣ် ပှၤညီဟဲအိၣ်လၢစီဒံး, တပိာ်အါ ပတရးဒံးဘၣ်, ဒီးဃိာ်န့ၣ်အိၣ်လၢခံလၢပျၢၤလၢညါလံ, ဒီးလီၤဃူလီၤဃီၤတၢ် တၢ်ခဲ တၢ်လီၢ်တၢ်ကျဲရးလၢညါခါ, နၢ်ဟူ ပမ့ၢ်ပပှၢ်တဲက့ၤပှၤကဲန့ၣ် လၢတၢ်လီၢ်တၢ်ကျဲခုၣ်ထီၣ်ခုၣ်လီၤ ပှၤညီစှၤတၢ်လီၢ်လဲၣ် မၤမၤတီၢ်ခဲဒီး ပှၤညီရးန့ၣ်က့ၤဒီးတၢ်လီၢ်ဒီး တၢ်လီၢ်အံၤလီၤလီၤ အံၤလီၤလီၤ တၢ်လီၢ်လီၤ တဂၤကျဲတလၢကျဲ ဘၣ်ဘျီကျဲဒီး ဟံးန့ၢ်ဒီးကျဲဒီး ကျဲခိၣ်ကျဲဃၢၤရိတၢ်ရိရိကဲဘုကျဲန့ၣ် တၢ်လီၢ်တအိၣ်လၢၤ ညါလီၢ်လီၤသးတၢ်လီၢ် ညါလီၢ်သးတၢ်ကျဲပှၤညီရး ပှၤလၢညါဃၣ်ဧၢ တၢ်လီၢ်ခုၣ်ထီၣ်ခုၣ်လီၤ အန့ၣ်န့ၣ် ဒီး အဝဲလၢညါဃၣ်ဟါဒ်န့ၣ် ဟါ မၤထီၣ်ဆူၣ်မၤထီၣ်စ့ၢ် ပကိး สร้างบารมี ခိၣ်ဘၣ်ဟါ ဟဲတိၢ်နီၣ် တၢ်လီၢ်တၢ်ကျဲလၢဃိာ်ခီၣ်ထံးတီဒီး ဃိာ်လီၢ်လံၤ လီၤဃူလီၤဃီၤမ့ၢ်တဝံၤ ဘၣ်ဘူရနဝဲတဘျုးလၢ်အိၣ်က့ၤ လၢအပူၤကွံာ်လၢခိၣ်ဘၣ်မဲာ်ညါန့ၣ်အိၣ်လၢခိၣ်ဘၣ်အိၣ်တမး ဟဲဘူရနတဝံၤဒံး အဝဲဒၣ်ဟဲ ပှၢ်ဝဲအိၣ်တဝံၤဒံးဒီး ကွဲးတၢ်ဒီး တကးမုၣ်တကးခွါတကး ကနၣ်စထါလၢအစဲဘၣ် လၢစိဒီး ပှၤညီ ပှၤညီသိတနီၤဟဲ မၤထီၣ်က့ၤဝဲ မၤဂ့ၤထီၣ်က့ၤဝဲ မၤန့ၣ်တမ့ၢ်တၢ်ညီ ဒ်သိးပမၤတၢ်ဃိၣ်လၢညါ တခဲတၢ်ညီတရၣ် ဒ်သိးဟဲဘၣ်တနံၤခံနံၤဟဲမၤ တၢ်လီၢ် လိၣ်ဟဲဆၢ မ့ၢ်မဲာ် မ့ၢ်လၢာ် မ့ၢ်ထူၣ် နစးလီၤပှဲၤလီၤ မ့ၢ်ထး ထိလီၤစးကၠး တဲဟဲဆၢနၤတုၤကျါတုၤကျါ လၢပျၢၤဝဲစ့ဧါန့ၣ် လၢညါဃၣ် စလၢကန့ၢ်လၢာ်တဖျၢၣ်တဖျၢၣ်န့ၣ်ဒီး တၢ်အံၤလီၤကုပှၢ် တၢ်အံၤလီၤစကွီၢ်ပှၢ် ကွံ ပှၤညီကကွံကန့ၢ်ရၣ်လဲၣ် မ့ၢ်တီလၢ အဂၤပနၢ်တၢ်တီလီၢ်ကွံာ်အီၤ ထူၣ်ဒီးထူၣ်ဒ်သိးဒီး စလၢကန့ၢ်ဘၣ်ထူၣ်န့ၣ် ကုၢ်န့ၣ်လၢာ်န့ၣ် စလၢကန့ၢ်ဘၣ် ဒ်စံၣ်ခီ တဘ့ၣ်တဘ့ၣ်န့ၣ် ခိၣ်ဟီၣ်ခိၣ် ပဲန့ၣ် တိကိၣ်လီၤစလၢက မၤနၤတၢ်စူၤခါစီအံၤဒီး မၤတဂီၢ်ဘၣ် တိကိၣ်လီၤနီၢ်ကွၢ် တိကိၣ်လီၤတကၠိၣ်ဒီးမူခိၣ်စူၤ ကၠိၣ်မူခိၣ်စူၤ အန့ၣ်တမ့ၢ်တၢ်ညီဘၣ်, ပှၤညီစလၢကမၤတၢ်ဃိၣ်န့ၣ် ဖိဖးဒိၣ်တမီၢ်အံၤန့ၣ် တမ့ၢ်တၢ်ညီနီတကဲး, ဒီးအိၣ်လၢတၢ်ဘူၣ်တၢ်ဘါ ပကိးလၢ တၢ်စူၢ်တၢ်နာ် ความแรงศรัทธา မုၢ်နီၢ် ပှၤညီဒီးတရး ပှၤညီဒီးတအါန့ၣ်, ဒီးမၤဝဲဝံၤ สมบูรณ์ထီၣ် ကဲထီၣ်ဃိာ်, တၢ်လၢဃိာ်လီၤပှီၢ်ကဲထီၣ်က့ၤဃိာ်, တမ့ၢ်တၢ်ညီညီ ပဘၣ်ဟ့ၣ်လီၤဆူၣ်ဟ့ၣ်လီၤစး တုၤလီၤထီၣ်ဘးပှၢ်တၢၢ် တီၢ်ခဲန့ၣ် ပတဲဘၣ်ဟဲမၤတၢ်ဘၣ်ဘျီ, ဟဲမၤတၢ်တကၠိၣ်တလီၢ်တနံၤခံနံၤ, ပတဲတၢ်စံးဝဲလိၣ်ဝဲလါ, ဟးဂီၤတၢ်ဆၢကတီၢ်ဘၣ်ဖံးဘၣ်မၤ, ပမ့ၢ်ကွၢ်လၢပှၤညီလၢပျၢၤဃာ်လၢမၤတၢ်, လူၤတၢ်ဘူၣ်လူၤတၢ်ဘါမုၢ်နီၢ် ပမ့ၢ်တဲတၢ်ဘူၣ်တၢ်ဘါ ဒ်သိးလဲၤခူၣ်ကျဲလၢ ဒီသူထ့ၣ်န့ၣ်ဒီး, ပှၤညီကစၢၢ်ဝဲ ကၢ်ဖံဖုလဲၤဝဲ, လဲၤမံလၢကျဲခံစီသၢစီ လဲၤမံကျဲတနွံညါဘၣ်လဲၤဝဲဒၣ်န့ၣ်, မၤညါတၢ်ခဲဘၣ်လဲၤဒီလိၣ် ပဟဲဟံးန့ၢ်အလိၣ်တုၤလၢဃီခီၣ်ထံးလဲၣ် လဲၤမၤဘူၣ်တၢ် လဲၤဒီလိၣ်လိၣ်လီၢ်အိၣ်ဒံး, လဲၤတချုးဒံး လဲၤတကဲဒံး လဲၤတမုာ်ဒံး, တခါန့ၣ်မၤသးန့ၣ် အန့ၣ်န့ၣ် တၢ်လၢညါဃၣ်, အန့ၣ်န့ၣ် အဝဲဟဲမၤထီၣ်ဝဲမ့ၢ်တၢ်ညီညီနီၤ, ဒီးကဲဆူးကဲစ့ၣ် ကဲကၠိကဲကမီၤ တုၤလၢအိၣ်ဂ့ၤလၢတုၤလီၤထဲတုၤဒီးခဲအံၤ, အလီၢ်အကျဲဒ်န့ၣ်န့ၣ်, အဝဲဒၣ်ကွၢ်ဝဲ ဝ့ၢ်ကံၢ်မဲပူၤဒီဘ့ၣ်ညါဒီး လဲၤဖးပှၤလၢအံၤ, အဝဲဒၣ်ဟဲလိၣ်ဆံးလိၣ်ဟးန့ၣ် မၤတၢ်န့ၣ် တၢ်မၤရီခူၣ်ဘါဒၣ်က့ၤ, ဖံးတၢ်မၤတၢ် မၤထဲတၢ်ဆီလီၤ အလီၢ်တီန့ၣ်ဒီး မၤဘျုးတၢ်နံၤလံ, မၤဒီးမုၢ်နၤ မၤဒီးမုၢ်ဆါ, မုၢ်ခံမုၢ်နၤ မၤတုၤလၢ ဖးဖီမုၢ်စ့ၢ်ကွၢ်မုၢ်ဂၤ ဒီးတနံၤညါဝံၤ အကဟဲ စးဟဲဆီၣ်ဖး ခူၣ်ဘါအဂီၤ တနံၤညါအံၤနီၤ, တနံၤညါဟဲထီၣ်ဆီၣ် တနံၤညါအံၤလဲၤဖးလီၤ, ဒီးတၢ်ဆၢကတီၢ် တနံၤညါအံၤဂီၤနီၢ်ခုၣ်, နဂၤလၢချုးဒါနဟးအိၣ်ဘူးအိၣ်တံၢ်, မ့ၢ်ပုၢ်ဝဲၢ်လၢအိၣ်စ့အိၣ်ထီဒီး ဟဲတချုးဘၣ်, မ့မ့ၢ်ဟဲတနံၤညါအံၤချုး မၤဘူၣ်လိာ်ဂီၤ, လိာ်ဂီၤအိၣ်ဒံး ဒီး ပကဟဲ ပဟဲလူၤပၢ်ခူၣ်ဘါလၢ ကျဲက့ၤနုာ်လၢ ကနုာ်ဃိခီၣ်ထံး, ဒီးမိၢ်ဒီးဒၢးတ့ၢ်လီၤဆူပှၤကညီဒီး 8 နၣ်ရံၣ်အီၤ, 8 နၣ်ရံၣ်, 8 နၣ်ရံၣ်တဂီၤညါအံၤ တနံၤညါအံၤ ပကဟဲဆိ တရီၣ်ဖီစၢၤ, ဟဲရီဆိ လၢတူၢ်လီၤခီၣ်စၢၤတရီၣ်ဖီစၢၤ, နဂၤမ့ၢ်ချုးမ့ၢ်ဒါ 8 နၣ်ရံၣ် 7 နၣ်ရံၣ်တခီဒီး พร้อม พร้อม နီၢ်စး 7 နၣ်ရံၣ်တခီ ပကဟဲဃီ အအိၣ်လၢလိၣ်ခိၣ်ဒီး ဒိဒီး အအိၣ်လၢလိၣ်ခရ့လိၣ်ဖးဒိၣ်ခိၣ်န့ၣ် ဟဲ အဝဲဟဲဝဲကယီကယီ ဟဲတုၤဆီၣ်နုာ်ဆီၣ်လီၤ တခဲမၤလီၢ်ကျဲကၠီဒီးလံ နဂၤန့ၣ်ဟဲမၤဘၣ် တၢ်တဲပူၤဂ့ၤ တၢ်တဲလၢ วันที่ 5 วันที่ 6 วันที่ 7 วันที่ 8 วันที่ 9 ဟါလီၤခီနံၤ วันที่ 10 နံၤညါ ယန့ၢ်ဘူၣ်န့ၢ်ဘါ ကိးဒံကိးဂၤ ဟဲဆီၣ်လီၤဝံၤတၢ်နံၤညါဒီး အိၣ်လၢတၢ်ကတဲာ်ကတီၤ ကတဲာ်ကတီၤ လိၣ်ဂီၤနံၤန့ၣ်ဒီး လိၣ်ဂီၤနံၤန့ၣ်ဒီး ပကဟဲတၢ်ဘူၣ်ထူၣ်ဒီး မၤဘူၣ်တၢ်ဘူၣ်ထူၣ် ဟဲဒီးဟဲဒီးကျဲလၢ စမုာ်ပာ်ဒီး တနံၤညါဟဲခီလၢ ကျဲလၢမုၢ်ပၢ်ဘိ လိကနံၤဟဲဒီးလၢကျဲလၢစမုာ်ပာ်ခီပူၤဒီး လၢကျဲဃိာ်ဖိလူန့ၣ် ဟဲတၢ်ဘူၣ်ထီၣ်ဖးဒိၣ် စံးဘျုးစံးဖှိၣ် အနုမောဒနာ အဂၤကူဘၣ်လူစံးလၢဖးဘၣ်ခိၣ် နဘျုးလၢဂၤနီၤတကး ဟဲမၤတၢ်ဘူၣ်ထီၣ်သၢထူၣ်လွံၢ်ထူၣ်ခီန့ၣ် ဖးဒိၣ်သၢထူၣ် အဖိကဲဒီးတထူၣ် ဖးဒိၣ်ဖးထီ ဘၣ်ကဟဲစ့ၢ်ကီးနီၤ လိကနံၤ တၢ်ဆၢကတီၢ် 8 နၣ်ရံၣ်ယဲ 8 နၣ်ရံၣ် လၢတၢ်ဆၢကတီၢ်လိကနံၤ ပကဟဲ ဟဲမၤဘါ စကံစကီးလၢ မုၢ်နံၤမုၢ်သီဂ့ၤလိကနံၤန့ၣ် วันที่ 11 มิถุนา ကူဘၣ် အမုၢ်နံၤခုၣ်ထီၣ် တနံၤညါန့ၣ်န့ၣ် 1045 နံၣ် 1045 နံၣ် ဒီးဟဲမၤဘါအါတီၤဒီးမၤဘါက့ၤ ဒီး တၢ်တဲသ့ၣ်ညါနၢ်ပၢၢ် ဘိးဘၣ်သ့ၣ်ညါ လၢတၢ်ဆၢကတီၢ် လၢတၢ်မၤဘူၣ်မၤဘါလၢဃိာ်ကထံး တၢ်တနံၤညါအံၤဒီးလိကနံၤ အန့ၣ်နီၤ အန့ၣ်တၢ်ဆၢကတီၢ်နံၤညါအံၤဒီး န့ၣ်ဟဲတိၢ်နီၣ် တဲက့ၤတဲလဲၤတဲဘၣ်ဃးလၢအဂၤ ครูบาเจ้า ครูบาสินธรรม အတၢ်လီၤလဲၤလီၤက့ၤ ဒိၣ်ဒိၣ်ဆံးဆံး အဝဲနံၤလဲၤပဘၣ်ခိၣ်လၢဝဲနံၤလံနီၤ တန့ၢ် န့ၢ်တလးလံဂၤ ဒီးစံးဘျုးစံးဖှိၣ်အနုမောဒနာ အဂၤ ဖါတံၢ်ဆါတိ ဟဲထဝၣ် အဂၤခူဘါခီလီၢ် မၤဝဲလၢလၢၢ်တခါ အနုမောဒနာ နီၤဒီးကနၣ်နီၤ ဒီးမဟါလီၤခီနံၤအိၣ်ဖါတံၢ်လူၤဒီး ဖးထၢၣ်ခံဖျၢၣ် လၢဖးဘၣ်ခိၣ်ဒီး စံးဘျုးစံးဖှိၣ်အနုမောဒနာနီၤ တနံၤညါအံၤ ဟါလီၤခီဟဲ ဘျုးလၢအဂၤလံက့ၤ, တနံၤညါကဟဲဒီးတနီၤဒီးက့ၤ လၢဖးဘၣ်ခိၣ် ဒီးစံးဘျုးစံးဖှိၣ်အနုမောဒနာ ဟဲမၤဘူၣ်စကံစကီး, မ့ၢ်တုၤတၢ်ဘူၣ်လၢဖးဘၣ်ခိၣ်ဒီးပလဲၤက့ၤ, ပူၤကွံာ်ဒီးလဲၤကမၣ်နံၤနၤ လဲၤလၢမီတီ အဂၤဒိၣ် ကါတဘ့ၣ်ခံဘ့ၣ် သၢဘ့ၣ် လဲၤကမၣ်နံၤနီၤ, တုၤလၢတၢ်ဘူၣ်လၢပတၢ်ဒီးဟဲဒီး နမၤဒီးမၤကၤလၢသးဒ်န့ၣ်မုၢ် တိၢ်နီၣ်လၢသး ပှၤကူပှၤကညီ တဲလၢခူဘါအတၢ်ကစံးတၢ်ကတိၤ, တဲဖးမၤလီၢ်ဖး တၢ်တမံၤတမံၤတမံၤတကးတဲ, တၢ်ကိးမံၤကိးကးန့ၣ်တဲ, နန့ၢ်ဘၣ်တၢ်, တၢ်လၢနန့ၢ်ဘၣ်တၢ်ဂ့ၤ, တၢ်ဘူၣ်တၢ်ဘါတၢ်ကၠိကမီၤဘၣ်ဘျီ, တၢ်ကဟဲ မၤလီၤအုၣ်လီၤစၢၤနၤ, မၤနးမၤကျံၤနၤကအိၣ်, နဘၣ်ကီ, ကီသူၣ်ကီသး, မ့မ့ၢ်လၢ တၢ်စိၢ်ကွီၢ်န့ၣ် အကီလၢမၤ, မၤလၢဖးညါမၤ, တၢ်တဲလၢ ကစၢ်ထူကစၢ်ယွၤ တၢ်ဘူၣ်ခိၣ်တၢ်ဘါခိၣ်လၢพระพุทธศาสนา မ့ၢ်ဝဲဒၣ်พระพุทธเจ้าန့ၣ် တိၢ်နီၣ်ဘၣ်ဝဲလံ လၢညါလံ, အကမၤတၢ်တမံၤတမံၤတကးတကးလၢအဂ့ၤ, နကမၤတၢ်စူးစ့ၣ်ကထီၣ်န့ၣ်, နတိၢ်နီၣ် ပကီလၢဖးယါမၤလၢမၤ, မ့ၢ်ပှၤကညီန့ၣ် ပကီမီၢ်ကီၢ်လံၢ်န့ၣ်, ပှၤကညီလၢအမၤတၢ်တဂ့ၤ, ပမ့ၢ်မၤတၢ်ဂ့ၤ, မၤဆဲးအဲးအသး, တၢ်လၢပှၤတၢ်ဆဲးအဲးခါန့ၣ်, ပှၤကညီပကီကီလၢမီၢ်ကီၢ်လံၢ်န့ၣ်, အကဲတၢ်မီၢ်ကီၢ်လံၢ်, ပှၤကညီအမၤဆဲးအဲးတၢ်, ပမ့ၢ်မၤတၢ်ဂ့ၤဒီးတမုာ်ပမၤဘၣ်. အခုၣ်ထီၣ်အအိၣ်ဒီးပှၤကိးဂၤ, ပတိၢ်နီၣ်ဘၣ်, ဘၣ်ဘျီတၢ် လီၤနးနီၢ်ကျံ တမံၤဂ့ၤကးဂ့ၤ လၢအတမုာ်လၢပမၤတၢ်ဂ့ၤဘၣ်. ခီပညီ ဒ်သိးလၢ အဟဲတိၢ်နၤမုာ်လၢနတလဲၤတတုၤလၢတၢ်ဂ့ၤခါန့ၣ်ဘၣ်. မ့ၢ်ဒ်နစူးကၢ်နသးကၢ်ဒီး ခီပညီ နမၤတနၢၤဘၣ်, နဘၣ်မၤနၢၤအီၤ. စလၢနစူးစ့ၣ်ကအိၣ်န့ၣ် နဘၣ်တိၢ်နီၣ်တၢ်ကီတၢ်ခဲရၣ် ဘုလၢမံၤဘုလၢကး, နဘၣ်မၤပူၤဖျဲးက့ၤအီၤ, မၤပူၤဖျဲးက့ၤအီၤ. လၢတၢ်ကီဆူၣ်ကီဆး, ကီဆူၣ်ကီချ့ ကိးလၢဂၤလီၤ. ပမ့ၢ်မၤတၢ်အဂ့ၤန့ၣ် ဒ်န့ၣ်, မၤအိၣ် နဘၣ်မၤနၢၤ, မၤမ့ၢ်နၢၤဘျီဒီးနၢၤ, မၤမ့ၢ်တနၢၤဒီး အမၤနၢၤနၤ, မၤသးတကးဃီန့ၣ်က့ၤ, ယကူၣ်ဘၣ်န့ၣ် တိၢ်နီၣ်တၢ်ကီတၢ်ခဲရၣ်, ခုၣ်ထီၣ်ခုၣ်လီ, ဘုလၢမံၤဘုလၢကးဒီး တူၢ်တုၤလၢအပူၤ, ဝံၤဒီး အဂၤ ပူၤဖျဲးဝဲဒၣ်လၢတၢ် အဂၤကီတၢ်ခဲ တိၢ်နီၣ်က့ၤတၢ်မုာ်တၢ်ခုၣ်လၢခံဝဲဒၣ်ဒ်န့ၣ်, တၢ်လၢမုၣ်ကီၤလံၢ်တၢ်လၢမၤတခါန့ၣ် ပမ့ၢ်ကွၢ်လၢအဂ့ၤခါန့ၣ်ဒီး အကဲတၢ်ဂ့ၤလၢ အမၢလၢပ ပကိးလၢ ပဆူၣ်ဆူၣ်ဆးဆူၣ် ပဆံးပကျၢၤ ပแข็งแกร่ง แข็งแรงထီၣ် မ့ၢ်ဝဲဒၣ်လၢ ပကီတၢ်ခါန့ၣ် တူၢ်တၢ်ခါန့ၣ်ပူၤ အမၢလၢပစူးစ့ၣ်ကၠိကမီၤအါထီၣ် ဒီးတမံၤဒီးက့ၤ ဒီးတမံၤဒီးန့ၣ်တဲဒၣ် မုၣ်ကီၤလံၢ်န့ၣ် အမၢလၢပအဂၤ သ့ၣ်ညါတၢ်နီၢ်ကီၢ်, သ့ၣ်ညါတၢ်နီၢ်ကီၢ်လၢပမၤတၢ်မ့ၢ်မံၤလဲၣ် ပတိၢ်နီၣ်တၢ်ခါန့ၣ်, ဒီးပမၤဂ့ၤဒီးကတိၢ်နီၣ်တၢ်ဂ့ၤ, မၤတၢ်အၢဒီးတိၢ်နီၣ်တၢ်အၢ, ပှၤလၢအမၤတၢ်ဂ့ၤန့ၣ် လဲၤလဲၤပူၤအိၣ်လဲၤပာ် မၤဒ်လဲၣ်ကလဲၣ်လၢ ကန့ၢ်ဘၣ်တၢ်လၢအဂ့ၤအဂ့ၤ, ပတိၢ်နီၣ်ကီၢ်ကးဖး, ပကဲစီၤခါဒီးဘၣ်ဘျီတိၢ်နီၣ် မုၣ်ကီၤလံၢ်အိၣ်, အိၣ်ကီၢ်ကး, ပကဲတကးမုၣ်တကးခွါ, တံၤဖိဃီဖိ ထံဖိကီၢ်ဖိ, မၤမုာ်မၤဝဲမုၢ်ဆ့ၣ်ဂီၤဟါ တိၢ်နီၣ်ကီၢ်ကး မုၢ်ကအိၣ်လၢပ အကမၤပူၤဖျဲးအတမီၢ်လီၤ. ပခိၣ်ပဃၢၤအံၤန့ၣ် ပကီၢ်လံၢ်အိၣ်ရၣ်, ပအိၣ်လဲၤတၢ်လဲၤအိၣ်, နကမၤတၢ်ဒီးအိၣ်, နအိၣ်လၢဒၢအအိၣ်, လဲၤလၢပှၢ်ဝဲအိၣ်, ဘၣ်လီၤအိၣ်ဒီးဂိၤမီၢ်စ့ၢ်ကီး, တူၢ်နၤခွဲးနၤ, ပစူၢ်မ့ၢ်ကၢ်သးမ့ၢ်ကၢ်ဒီး အမၤနၢၤပှၤဒ် ဘၣ်ဘျီတၢ်အိၣ်တၢ်ဆိး ပကဲ အဂၤ တံၤဖိဃီဖိ မၤမုာ်မၤဝဲမုၢ်ဆ့ၣ်ဂီၤဟါ, တၢ်လီၤအုးလီၤစၢၤအိၣ်ဒီးပှၤဘၣ်ဘျီ ပစူၢ်ကၢ်သးကၢ်, လီၤဆီဝဲဒၣ်ဒ်သိးလၢ တၢ်မူၤတၢ်ကွဲး ပသ့ၣ်ညါလၢတၢ်မူၤတၢ်ကွဲးန့ၣ် အကဲတၢ်လီၤအုးလီၤစၢၤ, မၤလီၤနးလီၤကျံၤပှၤ, အမၢလၢပ တိၢ်နီၣ်တၢ်ကီတၢ်ခဲ လၢပကစၢ်အဂီၢ်, လၢစံာ်လၢဃီအဂီၢ်, ဘၣ်ဘျီ ပမၤသးတနၢၤဘၣ်, အမၤနၢၤပှၤ, မၤနၢၤပှၤဒီးမၢလၢပ တိၢ်နီၣ်ထဲတၢ်ကီတၢ်ခဲ တၢ်လၢထီၣ်တၢ်ပှဲၤထီၣ်တအိၣ်လၢပတၢ်အိၣ်မူဘၣ်. အန့ၣ်ဒ်သိးကဲမုၣ်ကီၤလံၢ်မံၤက့ၤ ဒီးမ့ၢ်ဒီးက့ၤ ဘၣ်ဘျီအိၣ်လၢကျိၣ်လၢစ့, ကျိၣ်စ့န့ၣ် ပတဲမ့ၢ်ကဲမုၣ်ကီၤလံၢ်ဒီး ကဲမုၣ်ကီၤလံၢ်တခါက့ၤ, ဘၣ်ဘျီပမ့ၢ်တနၢ်ပၢၢ်ဘၣ်ဒီး အမၤနးမၤအၢမၤသံဘၣ်, မၤနးပှၤမၤအၢပှၤဒီးမံၤဒီးက့ၤ အတူၢ်ပှၤခွဲးပှၤတဲဒၣ်, တဲဒၣ် အတၢ်တူၢ်ပှၤခွဲးပှၤမၢလၢပ ပဟးဖျီၣ်, ပဟးဖျီၣ်န့ၣ် မၢလၢပဟးဖျီၣ်, အလဲၤလၢတၢ်စူၢ်ဘၣ်တၢ်သးဘၣ် တၢ်စူၢ်လီၤတၢ်သးလီၤ, တၢ်ကီတၢ်ခဲန့ၣ်, ဘၣ်ဘျီတၢ် အၢတၢ်သီန့ၣ် ဟဲဟဲလၢ အဂၤ လၢပကအဟဲဖီၣ်တၢ်, တၢ်ဟဲသီခံ, တခဲန့ၣ်တၢ်အၢတၢ်သီလၢအဟဲဖီၣ် တၢ်ဟဲသီခံန့ၣ်ရၣ်, အဟဲကူၣ်ပှၤလီၤပှၤ ဒ်သိးလၢအပၢၢ်လၢမုၢ်ထူၣ်ပှၢ် ပၢၢ်လၢ တၢ်ကစီၣ်တမံၤဂ့ၤဂ့ၤကးဂ့ၤ, ပမ့ၢ်နၢ်တပၢၢ်အီၤ ပမ့ၢ်ခီဖျိ ပမ့ၢ်တသ့ၣ်ညါချုးခံဘၣ်, ကူၣ်ပှၤလီၤပှၤ မၢလၢပ ဟးဂူာ်ဟးဂီၤ မၢလၢပလၢကျိၣ်လၢစ့ ဟးဂီၤက့ၤတၢ်ဃၢတၢ်ဃီၣ်ရၣ်, ဘၣ်ပလီၢ်မုၢ်နီၢ်တခဲ, တၢ်အိၣ်တၢ်ဆိးအံၤ တၢ်ဘၣ်မံဘၣ်စၢ် ပကမၤ တဲတဘၣ်မၤဘၣ်, ဒ်သိးတၢ်မၤဘၣ်ဘၣ်မံဘၣ်စၢ်စၢ်, ဒီးပဘၣ်ကီၢ်သူၣ်ကီၢ်သး, ဒီးပမ့ၢ်တ အဂၤကီၢ်သူၣ်ကီၢ်သးဘၣ်ဒီး လဲၤနၢ်စံၣ်နၢ်စိၤ, အန့ၣ်ပကိးလၢတၢ် လၢအမၤနးပှၤ, ခီကီလၢတၢ်လၢတမၢလၢပမၤတၢ်အဂ့ၤဘၣ် န့ၣ်တၢ်ကိးမံၤကိးကၢ်န့ၣ် ပမ့ၢ်နၢ်ပၢၢ် ပမ့ၢ်ခီဖျိ ပမ့ၢ်သ့ၣ်ညါ ပမ့ၢ်အိၣ်ဒီးတၢ်သိၣ်တၢ်သီ တၢ်ခီဖျိလီၤဆီဒီးတၢ်သိၣ်တၢ်သီလၢဝံသးစနါ မၢလၢပအိၣ်ဒီးတၢ်ခီၣ်ထံးခီၣ်လိၤအသူးအသး လီၤတံၢ်လီၤဆဲး ပကအိၣ်ဒီးဟ့ၣ်ဒီးဖိး ပမ့ၢ်နၢ်ပၢၢ်သပှၢ်တၢၢ်န့ၣ် ပမၢပတၢ်အိၣ်မၤပတၢ်အိၣ်မူလဲၤဝဲဒၣ် မုၢ်လဲၤဝဲဂ့ၤ မုၢ်ဂ့ၤ အန့ၣ်ဒီးတမံၤ ဒီးလၢတၢ်တဲဖး လၢခူဘၣ်တဲဖးတၢ်န့ၣ် လၢခံလၢပျၢၤလၢညါ တၢ်ကိးမံၤကိးကၢ်န့ၣ် အလီၤတုၤဝဲဒၣ်လၢတီၢ်ခဲအံၤ မ့မ့ၢ်ဒ်သိးလၢတၢ်တဲဖးလၢ ကစၢ်သူကစၢ်ယွၤတဲဖးလၢညါ န့ၣ်ဒ်န့ၣ်က့ၤ ဒီးပှၤကူၣ်ပှၤကညီ ဘၣ်ဖးဘူၣ်ရူၣ်လၢပှၤကညီ ပဖံဖု ပမံၤပှၤပှၢ်လၢခံလၢပျၢၤတဲဖးလီၤ မၤလီၤဖးတၢ်တမံၤတမံၤ တဲဖးဝဲဒၣ်တၢ်ဆူညါပၢ်န့ၣ် တၢ်ကခုထီၣ်တမံၤတမံၤတကးန့ၣ် တီၢ်ခဲန့ၣ် အတုၤပှၤလံ ပတိၢ်နီၣ်ဘၣ်လံ လၢလၢမံၤဘျးကၢ်လံ အကလဲၤဝဲဒၣ်တုၤဆူညါပၢ် မ့ၢ်ယတၢ်ကိးမံၤကိးကၢ်လၢ အိၣ်ဒံးဆံးအိၣ်ဒံးကျၢၤ လၢထီၣ်ပှဲၤထီၣ်တၢ်မုၢ်အိၣ်ဒ်န့ၣ် မ့ၢ်ဝဲဒၣ်လၢတၢ်ဘူၣ်တၢ်ဘါအိၣ်ဒီးပှၤဒံး တၢ်သိၣ်တၢ်သီအိၣ်လၢပသူၣ်ပသးဒံး ပှၤကူၣ်ပှၤကညီဟီၣ်ခိၣ်ချၢအံၤန့ၣ် အမ့ၢ်အိၣ်န့ၣ်ဒီးတၢ်ဘူၣ်တၢ်ဘါဒံး အိၣ်ဒီးတၢ်သိၣ်တၢ်သီတၢ်ဂ့ၤတၢ်ဘၣ်ဒံး ဒီးတၢ်မုာ်တၢ်ခိၣ်အိၣ်ဒံးအီၤ ခဲလၢာ်လၢပှၤကညီ အသူၣ်သးန့ၣ်မ့ၢ်တအိၣ်လၢတၢ်ဘူၣ်တၢ်ဘါလၢၤဘၣ်, တအိၣ်လၢတၢ်ဂ့ၤတၢ်ဘၣ်တၢ်သိၣ်တၢ်သီလၢၤဘၣ်, ဒီးတၢ်လီၤအုးလီၤစှၤ တၢ်ကိၢ်တၢ်ဂီၤဒီး ကအိၣ်ဝဲအါထီၣ်အါထီၣ်, အိၣ်ဝဲအါထီၣ်အါထီၣ်, တၢ်နာ်တၢ်ကျံၤဒီးကအါထီၣ် အန့ၣ်အကဲတၢ်နီၢ်ကီၢ်, တၢ်နီၢ်ကီၢ်လၢတၢ်ဟဲဝဲဒၣ် တဲဖးလီၤဝဲဒၣ်ဘျုးလၢမံၤဘျးကၢ်နီၤ, န့ၣ်ဒီး တဂဲၤပတဲလၢအဂၤမ့ၢ်နီၤ, ပတဲလၢကူၣ်ဘါစံးဝံဆါဒီး ပတဲလၢအတၢ်သိၣ်တၢ်သီလၢအတဲဖးမၤလီၤဖး မ့ၢ်ယခုၣ်ထီၣ်ခုၣ်လီၤ ပတဲတၢ်ဆၢကတီၢ် တၢ်နံၤညါအံၤမ့ၢ်တလၢထီၣ်ပှဲၤထီၣ်တလၢာ်ဘၣ်ဒီး တဲက့ၤဒီးလၢခံလၢခံဒီးဒ်လဲၣ်ကလဲၣ် အတဲပတဲဘူၣ်ခါဘူၣ်ခါနီၤလီၤနီၤ, ဒ်သိးတဲဖးဝဲ တဲဒၣ်ဆူညါပၢ်န့ၣ် ဒ်သိး ကၠီဧါ ဒ်သိးဖၠၣ် ဘၣ်နီၢ်နီၢ်ကီလၢကၠီ ဘၣ်နီၢ်ကီလၢဖၠၣ် ဘၣ်နီၢ်နီၢ်ကီလၢဝၣ် ဆူညါပၢ်န့ၣ် အကယံာ် အကယံာ်ဃီဒီး တကဖဲးကဖီလၢၤဘၣ်. ဒ်န့ၣ် တီၢ်ခဲန့ၣ် မ့ၢ်ကွၢ်လံ တုၤသံဒီး လၢညါခါန့ၣ် လၢဃိာ်လၢဝၣ်လၢဖၠၣ်လၢကၠီန့ၣ် တူၢ်စီခါ ခုၣ်ထီၣ်ခုၣ်လီၤ အံးဆဲကွၢ်ဆဲ မ့ၢ်ယလၢညါန့ၣ် အစှၤ စှၤဝံၤအါထီၣ် အါထီၣ်ဝံၤဒီး တီၢ်ခဲန့ၣ်ကစှၤလီၤဒီး စီခါစှၤလီၤ စှၤလီၤ ခီခီဒီး ပှၤညီလၢပျၢၤဃာ်လၢညါဃာ် အစီၤဘု တီၢ်ခဲန့ၣ် ပှၤစီၤဘုတအိၣ်လၢၤဧါ, နတစီၤဘုနီတဂၤလၢၤဘၣ်နီၤ, အကအိၣ်ဒီးနီၢ်ဒံးကၢ် အိၣ်ဒံးစှၤစှၤ အိၣ်ဒံးနီၢ်ဒံး, မၤညီလဲၣ် မၤချ့ မၤချ့ခဲလၢာ် နီၢ်ဆၣ်တြူ လီၤမၢ်လၢစိၤ ကျံးတစီၣ်ဆီတအိၣ်, ကျံးတစီၣ်လၢဆီတအိၣ် အိၣ်လၢတၢ်တစီၣ်တၢ်တစဲးလၢ စဲးက့ၤလၢ တူၢ်တူၢ်တီၢ်တီၢ်တကး, ကျဲကကၠီ, ကျဲန့ၣ်ကၠီနွံလၢ်လၢ်, ကျဲလၢညါန့ၣ် တကၠီအန့ၣ် အိၣ်လၢပှၤကူၣ်ပှၤညီလ့ၣ်လိ စ့ၣ်လၣ်ဝးအူ ခုၣ်ထီၣ်ခုၣ်လီၤ ပှၤညီတပိာ်ခွဲးတၢ် တခဲန့ၣ်ဒီး ကျဲကၠီန့ၣ် ခီပညီလၢကျဲန့ၣ် အိၣ်ဒ့ထၣ်နိၣ်လၢယါခဲလၢာ်, ကျဲကၠီ, ကၠိန့ၣ်ဂ့ၤ, ကျဲကကၠီ ကၠိန့ၣ်ကဂ့ၤ, ကၠိဂ့ၤအီၤတခဲန့ၣ် လၢကၠိန့ၣ်ဒီး ခုၣ်ထီၣ်ခုၣ်လီၤ အိၣ်ဒ့ကၠိ, ဖိဒံဖိသၣ်ဖိလံၤလဲၤမၤလိတၢ်လၢကၠိ, ကၠိန့ၣ်ဒီးခုၣ်ထီၣ်ခုၣ်လီၤ ကၠိရၣ်, ညါနကွၢ် ကၠိခုၣ်ထီၣ်ခုၣ်လီၤ, ပှၤညီလၢအတၢ်သ့ၣ်ညါမး ပှၤညီလၢအဂ့ၤ တပိာ်အိၣ်ဒီး ကၠိရၣ် ပှၤညီအၢအါ, ဒီးခံလၢပျၢၤအိၣ်ဒီးပှၤညီအိၣ်ဒ့အဂ့ၤ ပှၤညီအသူၣ်ဂ့ၤသးဂ့ၤ, တၢ်ဘူၣ်တၢ်ဘါလၢထီၣ်ပှဲၤထီၣ်, ကၠိတအိၣ်ဝဲ, ကၠိအိၣ်ဘု တတီတတီဘၣ်, ကၠိ ကၠီအိၣ်ဝဲအိၣ်စှၤစှၤ, တခဲန့ၣ်ကၠိရး ပှၤညီအဂ့ၤစှၤဒီး အန့ၣ်န့ၣ် မၤသးဒ်န့ၣ်ယါ, ကၠိကဂ့ၤ ပှၤညီတန့ၢ်အီၣ်ဘၣ်န့ၢ်အီၣ်ဘၣ်, တၢ်လၢတၢ်အီၣ်တၢ်အီဒ်သိး ပမ့ၢ်ကွၢ်တဲဒီး လၢညါခါန့ၣ် ဘုတအိၣ်မ့တအိၣ်, တၢ်အီၣ်တၢ်အီ, မ့ၢ်တၢ်အီၣ်ခါန့ၣ် အီတမံၤ တၢ်အီၣ်လၢပှၤဒုးပှၤဒိးခုဒီး ခုလီၤက့ၤ, တၢ်ဒီတၢ်လၤတၢ် တခဲန့ၣ်တပီၢ်အိၣ်လၢပှၤ, လၢပှၤအိၣ်န့ၣ်တပီၢ်အိၣ်လၢ အိၣ်ဂ့ၤလၢခူလၢဝ့ၢ် တၢ်အီၣ်တၢ်အီ လီၤဆီဝဲဒၣ်လၢဘုလၢမ့ၢ် စးဝံအီၣ်မ့ၢ်အီၣ်ချံတနီၤအီၣ်ဘု, ပှၤကိးလၢအီၣ်ညီလဲၣ် အံၤ ဝၣ်ဖီဝၣ်ကလီ, ခုၣ်ခိၣ်နွဲၣ်ခိၣ် တခဲတဘၣ်မၤဒ်န့ၣ် ဘုခုၣ်ဒီးခုၣ်လီၤ, တဲဒၣ်ပှၤညီတန့ၢ်အီၣ်ဘၣ်န့ၢ်အီၣ်ဘၣ် အန့ၣ်ခါန့ၣ်တုၤလံက့ၤနီၤ သးပှၢ်တ့ၢ်လီၤ မဲာ်လၢအစီၤ, အမဲာ်ကွၢ် သးပှၢ်အမဲာ်ကကွၢ်, သးပှၢ်တခဲ မဲာ်ကွၢ်, တ့ၢ်လီၤစ့နီၤ လၢပျၢၤခါတ့ၢ်လီၤတစ့ဒီး မဲာ်ဖီၣ်ဒီးဖီၣ်န့ၣ်, တခဲမဲာ်ဖီၣ်တ့ၢ်လီၤက့ၤလၢအစီၤစ့, အန့ၣ်တုၤလံ ဃီဃီဒီး လၢပျၢၤခါတဲဒၣ် ဖီမုၢ်န့ၣ် အကကူနံၣ်, တဲဆူညါပၢ်ဖီမုၢ်ကကူဖျီၣ်ခံ, တခဲန့ၣ် ဖီမုၢ်ကူဖျီၣ်ခံ, အိၣ်, နံၣ်တပီၢ်ကူလၢဧါ ပှၤသွၣ်ခိၣ်န့ၣ် မုၢ်ဒ်သိးလၢပမၤဘူၣ်တၢ် ဒ်သိးလၢညါခါလၢပသွၣ်ခိၣ်လီၤပျံၤ, တခဲပသွၣ်ခိၣ်တလီၤပျံၤလၢၤဒီး, ဒ်သိးပမၤဘူၣ်တၢ်, ပသွၣ်ခိၣ်ဒ်သိး အဂၤ ပသွၣ်ခိၣ်မုၢ်ဒ်သိးပမၤဘူၣ်တၢ်, အန့ၣ်မၤသးဒ်န့ၣ်, တၢ်လူၢ်တၢ်ကြီကလီၤပျီ, တၢ်လူၢ်တၢ်ကြီတခဲန့ၣ် လီၤပျီပကွၢ်ကီးတၢ် တတီတတီဒ်သိးတဲန့ၣ်, ပှၤညီလၢမ့ၢ် ပှၤညီလၢညါခါန့ၣ် အဂၤအစှၤ, ပှၤညီတခဲအါ, ဒီးမၤတၢ်ဒီး တဂၤတဂၤဒီး မၤထဲမၤအီၣ်မၤအီလီၤ တလၢတၢ်တပှဲၤထီၣ်ဘၣ်. ပှၤညီလၢညါခါ ပှၤလၢညါခါ ပမၤတဲမၤအီၣ်မၤအီကလီၤ. မၤအီၣ်မၤအီ တခဲတမ့ၢ်မၤအီၣ်မၤအီလၢၤဘၣ်. မၤလဲၣ်မၤကၤမၤဆါ ဖဲတၢ်လူၢ်ဖဲတၢ်ကြီ တၢ်လူၢ်လီၤလ့ တၢ်ကြီလီၤလ့လၢဆွ့, ပှၤကၠိတၢ်လူၢ်တၢ်ကြီကလီၤလ့, လီၤလ့သုပှၤတၢၢ်လံ, န့ၣ်တဲဖးဝဲဒၣ် တၢ်လူၢ်ကလီၤလ့, လီၤလ့လီၤပိာ်လီၤလ့လၢ ပှၤညီကုၢ်န့ၣ် ကန့ၢ်အီၣ်ဘၣ်, ပှၤညီကုၢ်န့ၣ်န့ၢ်အီၣ်, ယခါန့ၣ် ကခီပညီလၢပှၤလၢ တဖံးတၢ်တမၤတၢ်ဒီး အီၣ်ဘၣ်အီဘၣ်, အီၣ်ဘၣ်အီဘၣ်, အန့ၣ်န့ၣ် ဒီးတမံၤဒီးက့ၤ န့ၣ်ဒီးတမံၤဒီး ပှၤညီအတဂ့ၤဘၣ်ဒီး န့ၢ်မံၤဘၣ်လၢချီၣ်ခိၣ်, ပှၤတဂ့ၤဘၣ်န့ၢ်မံၤလၢချီၣ်ခိၣ်ခါန့ၣ်ဧါ, ဒ်သိးပှၤ ပှၤစီၤပှၤတဂ့ၤဘၣ်နီၤ, ပသ့ၣ်ညါပှၤလၢတဂ့ၤဘၣ်ဒီး အန့ၢ်အိၣ်ဘၣ်မုာ်အိၣ်ခုၣ်ဒီး ပှၤကျိၣ်ပှၤစ့အခီ, ပှၤဒီးတခဲန့ၣ်ဘၣ် လၢအကျိၣ်အစ့အိၣ်လၢ အစ့ထ့ တၢ်အိၣ်တၢ်စၢၤန့ၣ်ဘၣ်ဘျီ အကဲပှၤလၢအအၢၣ်ဒီး န့ၢ်ဘၣ်ကျိၣ်န့ၢ်ဘၣ်စ့လၢ အဂၤ အတလိၣ်တတီဘၣ်, မ့ၢ်ကန့ၢ်အိၣ်ဘၣ်တၢ်မုာ် န့ၢ်အိၣ်ဘၣ်ဒၢဒိၣ်လီၢ်ခံ, အကမ့ၢ်ဂ့ၤဒ်န့ၣ်ဂ့ၤနီၤဒီး ပှၤလၢအအၢၣ်န့ၢ်မံၤလၢချီၣ်ခိၣ်, လၢပျၢၤခါပမ့ၢ်ဆ့ၣ်နီၤန့ၢ်ဘၣ် ဆ့ၣ်နီၤဘၣ်လၢချီၣ်ခိၣ်န့ၣ် အခီပညီ အကဲတၢ်လၢ လၢထီၣ်ပှဲၤထီၣ်ဒိၣ်ထီၣ်ထီလံဒီး ပှၤကူပှၤကညီ ဟံၣ်ဖိဃီဖိ ဖှီၣ်ဖှီၣ်ညၣ်ညၣ်န့ၣ် တန့ၢ် ဆ့ၣ်နီၤဘၣ်ချီၣ်ခိၣ်ဘၣ်, ကန့ၣ် ကးဒီးကအိၣ်ဝဲဒၣ်ခုၣ်ထီၣ်ခုၣ်လီၤ မ့ၢ်တပှၢ်တၢၢ်, တခဲန့ၣ် ပလဲၤကွၢ်တၢ်လီၢ်တၢ်ကျဲတတီၤ တအိၣ်ထဲကး ပဆါအီၣ်တၢ် ဆါအီၣ်တၢ်ရး, ပှၤကညီကဘၣ်ပှ့ၤတၢ် မၤတၢ် စိာ်အီၣ်တၢ် ဖျါအီၣ်တၢ်တမုာ်လၢၤဘၣ်, ဖံးတၢ်မၤတၢ် တမုာ်လၢၤဘၣ်, တဲဒၣ်တၢ်လၢကီတၢ်ဆၢကတီၢ်, ဒ်သိးပကထံၣ်တၢ်တမံၤနီၤ, ထံၣ်နီၢ်ကတုၤ, မၤတၢ်တမံၤ လဲၤပှ့ၤအညီအကံ, ပှ့ၤအချ့ချဲကလီၤ, အန့ၣ်ခီပညီကးကအါ, ကးန့ၣ် အိၣ်ခုၣ်ထီၣ်ခုၣ်လီၤ ကျဲကိၣ်ကျဲဃၢ, န့ၣ် အန့ၣ်ဘၣ်ဃးလၢ တၢ်ခုထီၣ် တၢ်ခုထီၣ် အဃိဒီး ထံကျိန့ၣ်ကအိၣ်အါထီၣ် ထံခုထီၣ်လၢညါခါဒီး စ့လၢပန့ၢ်ဘၣ်ထံ ထံအီ ထံမုၢ်အီၣ်စုအီၣ်လၢဒၢလၢလီၢ်န့ၣ် ဘၣ်လဲၤယီၣ်န့ၢ်အီၤန့ၣ် ဘၣ်လဲၤယီၣ်န့ၢ်အီၤ လၢညါခါဘၣ်လဲၤယီၣ်ထံလဲၤဒုးအီၣ်ထံလၢအိၣ်ထံနံၤထံန့ၣ် ထံနါဘီခိၣ်ထံနါဘီတခဲတဘၣ်ခိၣ်လၢထံန့ၣ် ဟဲတုၤလၢ အဂၤဃီဃီထံအကျါ အကျါလၢဒၢလၢလီၢ် မ့မ့ၢ်လၢထံလၢနိ ဒီးအကဲတၢ်လၢထီၣ်ပှဲၤထီၣ်ဝဲဒၣ် ပနၢ်တအိၣ်တၢ်တီတအိၣ်လၢၤဘၣ်, တၢ်ဖိဃံဖိဃာ်တအိၣ်လၢၤဘၣ်, လၢဒၢလၢလီၢ်လၢဇံၣ်လၢဃီတပီၢ်အိၣ်လၢၤဧါ. အိၣ်ဒံးနီၢ်ဒံးနီၢ် တခဲန့ၣ် အိၣ်ဒံးနီၢ်ဒံးတတီန့ၣ် တအိၣ်လၢၤဧါ ဆံညါဘၣ်. အတဂုၤထီၣ်လၢၤဘၣ်, ပနၢ်တၢ်တီတဂုၤလၢၤဘၣ်. ကျီၢ်, ပနၢ်ကျီၢ်တဂုၤထီၣ်လၢၤဘၣ်. တခဲန့ၣ်တပီၢ်ဂုၤလၢၤဘၣ်. အန့ၣ်အကဲတၢ်တဲဖးတမံၤန့ၣ်မံၤဒီးက့ၤ အဃိဒီး ပမံၤပပှၢ်ပတအိၣ်လဲၤ လဲၤဃ့ၢ်လဲၤဟးအီၤလၢၤဘၣ်. လၢပျၢၤဃာ်လၢညါဃာ်ဒီး ပလဲၤဟးအီၤလၢစးဒီး ဒီးဆီဝဲဒၣ်ပအိၣ်တၢ်အိၣ်လါ, အိၣ်တၢ်အိၣ်လါန့ၣ် လဲၤဃ့ၢ်လဲၤ တလဲၤဖံးလဲၤမၤတၢ်ဘၣ်. အိၣ်လၢဒၢ အိၣ်လၢလီၢ်, အိၣ်လၢလီၢ်လၢကျဲ, အိၣ်လၢဒၢလၢလီၢ်ဒီး လဲၤဃ့ၢ်လဲၤဟးအီၤလၢစး ဒၢခိၣ်ဒၢဃၢ လဲၤဃ့ၢ်လဲၤဟးအီၤလၢစး တဲနံၤကီၢ်ကး, အီထံအီနိ, တဲနံၤကီၢ်ကးလဲၤဃ့ၢ်ဟးအီၤစး မံၤပမံၤပပှၢ် အတၢ်ချုးဒီး မုၢ်ခံမုၢ်ဟါမုၢ်ဟါလီၤ, လဲၤဃ့ၢ်လဲၤဟးအီၤလၢစး, ပကီတၢ် ကဲပုၢ်ကဲဝဲၢ် ကဲကမိၢ်ကဲစ့ၢ်ကီး မုၢ်တဒိၣ်တကၠိလၢစး, တခဲန့ၣ် တဲပပှၢ်ပတလဲၤဟးအီၤလၢဒ်န့ၣ်, တခဲန့ၣ် ပမံၤပပှၢ်အိၣ်ဂ့ၤတဂၤ, လၢခူလၢဝ့ၢ်အိၣ်န့ၣ် နးဒီးတကဲဒီး ဘၣ်လဲၤဖံးတၢ် လဲၤမၤတၢ် တချုးတဒါ, ပမံၤပပှၢ်အိၣ်ဂ့ၤတဂၤ မ့ၢ်ဖံးမ့ၢ်ပုၢ် ပတဂဲၤလဲၤဃ့ၢ်လဲၤဟးအီၤလၢၤဘၣ်. တစံးပူၤဃီပူၤဒ်န့ၣ် လဲၤဟးအီၤလၢစးတပီၢ်ချုးလၢၤ, တၢ်မၤရးတၢ်မၤအါ, ဘၣ်လူၤကျိၣ်လူၤစ့, ပၢ်အိၣ်လါဒီးအိၣ်လါတချုးလၢၤ, မုၢ်ခံမုၢ်ဟါဒီး တန့ၢ်လဲၤဟးအီၤလၢစးလၢ တချုးဘၣ်. ဂိၤမီၢ်အါ, ဂိၤမီၢ်လၢတသ့ၣ်ညါတနၢ်ပၢၢ်တခီဖျိဘၣ်, အန့ၣ်တၢ်မၤသးဒ်န့ၣ် တုၤလံ, အခါန့ၣ် တုၤလံကဲနီၤ. အန့ၣ်ဒီးတမံၤဒီး ပှၤကညီန့ၣ်ကအိၣ်ဖှိၣ်အိၣ်တံၤ, တတီတတီ တကျးတကျး တအူတအူ, ပမ့ၢ်ကွၢ်လၢတၢ်ခဲန့ၣ် တၢ်အိၣ်ဖှိၣ်အိၣ်တံၤ, အိၣ်ဖှိၣ်ရး အိၣ်ဒံးတၢ်အိၣ်ဖှိၣ်, လီၤဆီဒၣ်ခိၣ်နၢ်လၢဖံးတၢ်မၤတၢ်လၢဇံၣ်လၢဃီလၢဘီလၢမုၢ်န့ၣ် အိၣ်ဒံးတၢ်အိၣ်ဖှိၣ် မၤတၢ်တချုး မၤတၢ်တဒါ မၤတၢ် တကမၤတၢ်န့ၣ်မံၤဒီး ကီၢ်အိၣ်ဖှိၣ်န့ၣ်လံ. ဘၣ်ဟဲန့ၣ်အူတဲကီၢ်အိၣ်ဖှိၣ် ဟဲန့ၣ်အူဘၣ်အိၣ်ဖှိၣ် ဘၣ်လဲၤအိၣ်ဖှိၣ် ဘၣ်လဲၤ အန့ၣ်ဒီး အကမ့ၢ်တဲဒီးတထံၣ်ဒီး အတၢ်မၤဒၣ်ဝဲ တၢ်အိၣ်ဖှိၣ်အိၣ်တံၤရး, ဟီပှၤကညီန့ၣ်ဒီး ဘၣ်ဘျီ ကီၢ်ဖှိၣ်မၤဖှိၣ်လၢစးတကးတကး, မၤဖှိၣ်လၢစးလၢမၤတၢ်ဂ့ၤတၢ်ဘၣ်န့ၣ်တဂ့ၤညါ, ဒ်သိး จิตอาสา ဒ်သိးလၢ အဂၤ မၤဖှိၣ်လၢစးလၢကမၤတၢ်န့ၣ်မံၤန့ၣ်ကၢ်န့ၣ်, ဘၣ်ဘျီ မၤဖှိၣ်လၢစး ကီၢ်ဖှိၣ်လၢစးလၢ အဂၤမၤတၢ်အၢတၢ်သီန့ၣ်ဂၤ, အန့ၣ်န့ၣ် အမ့ၢ်ယၤဒီးအိၣ်ကီၢ်မံၤ, အိၣ်ဖှိၣ်လၢစးလၢအဂ့ၤအိၣ်, ပတဲပၢ်အါ, ပှၤကညီလၢအါန့ၣ်ဒီးမၤတၢ်နၢၤ ဘၣ်ဘျီပၢ် ပှၤကညီအါလၢတဂ့ၤဘၣ်ခါန့ၣ် ဖးနးမးက့ၤ လၢတၢ်အိၣ်တၢ်ဆိး, ထံကိၢ်ကီၢ်ကိၢ်, ထံကကိၢ်ကီၢ်ကကိၢ်ထီၣ်, တၢ်ကီတၢ်ခဲကအါထီၣ် လၢ ဇံၣ်လၢဃီလၢထံလၢကီၢ် တၢ်ခဲန့ၣ် ထံကိၢ်ကီၢ်ကိၢ်လံ, ထံ ပှၤကညီတၢ်ကတိၤတဲလဲၣ်, ထံ ခုၣ်ညၣ်ရိ ထံကိၢ်ညၣ်ပြါ, လဲၤထံလဲၤတီလဲၤလၢ အချံချံန့ၣ် လၢညၣ်ဖိရး, ထံမ့ၢ်ကိၢ်လူကိၢ်လီဒီး ညၣ်ဖိကံက့ၤ ကၢ်ခီန့ၣ် တၢ်အိၣ်တၢ်ဆိးလၢဇံၣ်လၢဃီမ့ၢ်ချံလဲၤတီလဲၤဒီး ပှၤကညီ ဒီးအိၣ်မုာ်, ထံကိၢ်ကီၢ်ကိၢ်ဒီး ပှၤအိၣ်တမုာ်က့ၤဘၣ် ကၢ်ခီန့ၣ် ဖိသၣ်ဟိ ပစိာ်အီၤတကနၣ်လၢၤဘၣ်. သးဟိဒီးခဲနစိာ်အီၤကနၣ်ဝဲစ့လၢ မိၢ်ပၢ်ဖံဖုစိာ်တကနၣ်ဘၣ်, တကနၣ်လၢၤဘၣ်. ကနၣ်က့ၤလၢ အဂၤ technology ပူၤန့ၣ်, มือถือ ပူၤန့ၣ်, တဲတၢ်တဒီနၢ်လၢၤဘၣ်. ဘၣ်နီၢ်နီၢ်ဒီး မိၢ်ပၢ်တဲအတၢ်ဒီး ဒူလဲၣ်လဲၣ် ဒူဒူဟဲဟဲ အိၣ်ရး ဒီးခဲအံၤန့ၣ်ရး ခီပညီ တဲဒၣ်ဆူညါပၢ်န့ၣ် ဖိသၣ်ဖိ ပဖိပလံၤ ပစိၤတကနၣ်လၢၤဘၣ်, တကနၣ်လၢအါထီၣ်အါထီၣ် ထံကငီၢ်ဒံး ဒီး မၤဒီးမုၢ်ထူၣ်ခါန့ၣ်လၢသၣ်ဟိ အနဲလၢတၢ်ခါန့ၣ်ဘၣ်လီၤ မိၢ်ပၢ်လီၤ မၤနဲဖိ ကၢလီၤဝဲဒၣ်ဖဲန့ၣ် အနဲထီၣ်တခါန့ၣ် ပှၤဆိကမိၣ်ဝဲတၢ်မုၢ်ဂ့ၤလံ နဲလံ တဲတဲန့ၣ်ဒီး တၢ်ဟးဂီၤအိၣ်ဒီးဖဲန့ၣ်ဒီးက့ၤ ဖိဒံဖိသၣ်တကဲတကနၣ်မိၢ်ကနၣ် ကနၣ်ဂ့ၤလၢဂီၤမီၢ်ကုစ့ၢ်ကီးရး တကနၣ်မံၤကပှၢ် ကနၣ်ပှၢ်ဘၣ်လၢၤဘၣ်န့ၣ် ပမံၤလၢပျၢၤ ပမံၤလၢပျၢၤ ပပှၢ်လၢပျၢၤ လၢပှၢ်လၢပျၢၤ ပမံၤဂ့ၤ ပပှၢ်ဂ့ၤန့ၣ် ဖိသၣ်တခဲအံၤဒီး တကနၣ်မံၤကပှၢ်လၢၤဘၣ် အန့ၣ်ဒီးကဲတၢ်တမံၤလၢ အဂၤ အခုၣ်ထီၣ် အခုၣ်ထီၣ်လၢတၢ်တဲဖး တမံၤတမံၤတၢ်မၤလီၤပာ် ဃီဒီး ယခါမုၢ်ကီၢ်တဲ ယခါမုၢ်ကီၢ်ထံၣ်န့ၣ် ထံၣ်ကထီၣ်လၢဒၢးန့ၣ် ထံၣ်ထီၣ်လၢဒၢး ဒ်သိးနပၢ်ပၢ်ညါလဲၣ် ထီၣ်လၢဒၢးလၢလီၢ်တုၤ အဃိဒီး ပှၤကညီလၢအဆှါ ဒီး ပှၤကညီလၢအဆှါန့ၣ် အဂၤအက မၤလဲၣ်မၤကၤအီၤဒၣ်, တၢ်လၢပှၤဆှါန့ၣ် ဆှါဒ်လဲၣ်လီၤ. တခဲန့ၣ် လၢပျၢၤပမ့ၢ်တဲပှၤဆှါန့ၣ် ခီပညီ ပကဲပှၤလၢအဂ့ၤဒီး ပှၤဆှါန့ၣ်ပှၤလၢအဂ့ၤ, တခဲန့ၣ် ပှၤဆှါန့ၣ်ဘၣ်ဘျီ ဆှါလီၤလဲၤဆှါလၢအအၢၣ် ပမ့ၢ်ကွၢ်လၢတၢ်ကတိၤဘၣ်တၢ်န့ၣ် ပှၤလၢအအၢၣ်န့ၣ် အတမ့ၢ်ပှၤဆှါ, ပှၤဆှါန့ၣ် ခီပညီကဘၣ်ဂ့ၤလီၤ. ပှၤဆှါန့ၣ်ကဘၣ်ဂ့ၤ, တခဲန့ၣ် အဆှါလၢတဂ့ၤဘၣ်. တၢ်သ့ၣ်ညါရၣ် ပှၤကညီတခဲန့ၣ် တၢ်သ့ၣ်ညါရၣ်မး, သ့ၣ်ညါတၢ်မၤလိထီဒီး တၢ်မၤလိန့ၣ်ထီ, တၢ်မၤလိရၣ်ကၠိရၣ်ဒီး ဒ်သိးတဲန့ၣ် ကၠိရၣ်, မၤလိမၤဒိးတၢ်, မၤလိမၤဒိးတၢ်ဧၢ သ့ၣ်ညါတၢ်ထီ, တတီတတီတတီလၢပပူၣ်ထီၣ်ပဖးထီၣ်ဝဲဒၣ် စိာ်မူထီၣ်ဝဲဒၣ်န့ၣ် တတီတတီတတီ, မၤလိတၢ် အါလၢမၤလိတၢ်ခဲလၢာ်လီၤ ခုထီၣ်, မ့ၢ်ဒ်ဒီးပှၤသ့ၣ်ညါတၢ်အိၣ်ဒၣ် သုးလီၤဆီတဲအဆှါကိးဂၤ, မ့ၢ်ဒ်ဒီးပှၤဂ့ၤစှၤလီၤစှၤလီၤ, ပှၤတကညီဆှါရၣ်န့ၣ်ဂ့ၤပှၤဂ့ၤ အန့ၣ်ဒီးတမံၤ တခဲန့ၣ် အိၣ်ခုၣ်ထီၣ်ခုၣ်လီၤဘှဲဘှဲ, ပခိၣ်ပဃၢၤခုၣ်ထီၣ်ခုၣ်လီၤ, ပှၤကညီန့ၣ် အဂၤ အမဲာ်ချံကထံၣ် နၢ်ကပၢၢ် หูทิพย์ตาทิพย์ ထံၣ်တၢ်ကိးမံၤ, အိၣ်လဲၣ်တီလဲၣ်ထံၣ် တဘျီဂၤပမ့ၢ်ထံၣ်တၢ်န့ၣ် ထံၣ်လၢ ပှၤကညီလၢအသူစ့ၣ်ကၠိကမီၤဒိၣ်စ့ၢ်ပှၤတကထံၣ်တၢ် ကနၢ်ဟူတၢ်, တခဲန့ၣ် နအိၣ်ဒၢအိၣ်လီၢ်ဒီးနထံၣ်ဘၣ်ကိးမံၤ, တၢ်ခုထီၣ်လၢကီၢ်ချၢထံၣ်, တိဒိၣ်တိကၠိလၢသးလၢကီၢ်ချၢမၤစ့ အသူအပှိၤမုၢ်နီၢ် သူပှိၤ နၢ်ဟူဘၣ်တၢ် ကိးမံၤကိးကၠး နၢ်ဟူဘၣ်, အစံးဒီးနၢ်ဟူ, အန့ၣ်န့ၣ် တခဲန့ၣ် တၢ်ညီလၢ ပမညီ မဲာ်ထံၣ် နၢ်ဟူ နၢ်ပၢၢ် หูทิพย์ตาทิพย์မုၢ်ဒီး တခဲ အန့ၣ်တၢ်စ့တၢ်ဘၣ်ဒီးတမံၤဒီး အဂ့ၤတမံၤဒီးက့ၤ ဒီးတမံၤန့ၣ် ပှၤကညီန့ၣ်ဒီး ကကွၢ်ဟီၣ်ခိၣ်စ့ ကလဲၤလၢမူခိၣ်စ့ တၢ်လဲၤတၢ်က့ၤ စူၤလၢမူခိၣ် ပှၤကညီစူၤစ့ ဒ်တအိၣ်ဒီးစူၤစ့ ဆ့ၣ်နီၤလဲၤတၢ် ပမ့ၢ်ကွၢ်လၢတၢ်ဆ့ၣ်နီၤန့ၣ် ဆ့ၣ်နီၤနကလဲၤတၢ် နကလဲၤစ့ဝဲစ့ တခဲန့ၣ် ပှၤကညီဆ့ၣ်နီၤလဲၤတၢ် လဲၤတၢ် စံဆံးစံးလဲၣ်ဒီး တဘၣ်လဲၤလၢခီၣ်လၢၤ ဆ့ၣ်နီၤတမုာ်ဒီး ဆ့ၣ်နီၤတတီလီၤလၢ လဲၤတရူး န့ၣ် စူၤဒီးလၢမူခိၣ်စ့ ဒီကဘီဒီးစူၤလဲၤ အန့ၣ်တၢ်စ့တၢ်ဘၣ်ခုဒီး အကခုဒီးဆူညါပၢ် ဒီးခုဒီးလံ တုၤလံ တီၢ်ခဲအံၤ တၢ်ခုၣ်ထီၣ် တၢ်ညီ, တၢ်ညီန့ၣ် မ့ၢ်လၢပှၤညီန့ၣ် ကုာ်, တီၢ်ခဲန့ၣ် တၢ်ဟးဆူၣ်အသး, တၢ်ဟဲတုၤကိးမံၤကိးကး, တၢ်တဲပာ်လီၤ တၢ်မၤလီၤပာ်, တမံၤတမံၤန့ၣ် ဘၣ်ဘျီ ပမ့ၢ်သ့ၣ်ညါမ့ၢ်နၢ်ပၢၢ်ဒီး အကဲတၢ်ပလီၢ်ပသးတမံၤဒီးက့ၤ ဘၣ်ဘျီပမ့ၢ်တပလီၢ်ပသးဘၣ်, ပမနၢ်ပၢၢ်တၢ်ခီဖျိတၢ်တတုၤလီၤထီၣ်ဘးဘၣ်, တချုးတၢ်ခံဘၣ်ဒီး အဟဲကူၣ်ပှၤလီၤပှၤန့ၣ် ကူၣ်ပှၤလီၤပှၤ, ပသးပနီၣ်လီၤပသး, တၢ်ခဲန့ၣ် ပလိၤတၢ်မံၤမံၤဘၣ် ပသးပနီၣ်လီၤပသး, အမၤသးဒ်န့ၣ်ကး, တၢ်ခဲန့ၣ် ယထိလီၤသးဘျၢန့ၣ် မ့ၢ်ထိကစ့ဒံးက့ၤ, မ့ၢ်ကဒီးတခါထဲ အဂၤကနၣ်ဒၣ်လဲာ်, နကလုၢ်တထီၣ်ဆိ အဂၤ วิทยุ ဘၣ် ဒီးကစ့က့ၤ, မ့ၢ်ထိတိဒိၣ်တိကၠိ စ့နီၤ, တၢ်ဆၢကတီၢ်အိၣ်ဒံးအနၣ်ရံၣ် 10, ဘၢၣ်ထိလီၤသး 0899550219 ဖျၢၣ်န့ၣ်, 0899550219 ဒ်လဲၣ်ကးဒ်လဲၣ်ခီ မ့ၢ်အစဲစံစဲထီကး တတီဂ့ၤတတီဂ့ၤ, တိဒိၣ်တိကၠိဒီးပှၤညီ, အန့ၣ်လၢတၢ်ဆၢကတီၢ်လၢ မုၢ်ဂီၤခီတၢ်ဂီၤညါ မုၢ်ဆါနံၤညါအံၤ, တၢ်ကၠိညါဒီး ကဲတၢ်စူၤခါ ဒီးမူခိၣ်ကစူၤဝဲန့ၣ် တၢ်စူၤခါဒီးစူၤ, မ့ၢ်ပမၤတၢ်ဒီးဘၣ်ပလီၢ်, မၤဒ်လဲၣ်ကးလီၤ တမ့ၢ်လၢဘၣ်ကၠီၣ်ဘၣ်, ဒီးပကဘၣ် အဂၤ ပလီၢ်ပဒီ, ဒီးအုၣ်ခံအုၣ်ခံ မ့ၢ်ကဒီးတၢ် ဟးဆူၣ်အသး တၢ်နံၣ်ညါအံၤန့ၣ် ဟးဆူၣ်အသးတြီ တၢ်ကိၢ်ထီၣ်, ဒ်သိးလၢမုၢ်ဆ့ၣ်ခံန့ၣ် လၢညါဒီး တၢ်တကိၢ်တမီၢ်အံၤနီၢ်ကီၢ်ဒီး ယကဲတၢ်ကိၢ်နီၤ, တူၢ်လီၤခီဆၢ เจริญพร เจริญพร แม่จ๋องเนาะ โอ้ ฝนตกก่อ တၢ်ပူၤနၤ အိ ดีแล้ว ดีแล้ว ได้กินเห็ดถอบแล้วเนาะ บ่ออกเด้อ มันตกใหม่อยู่เนาะ รอให้สัก 2-3 วัน อ๋อ เออ ดีแล้ว ดีแล้ว 3 อาทิตย์ 4 อาทิตย์ มันก็เป็นเดือน มันก็ อ๋อ วันนี้มีโอกาสแล้ว ขอบคุณท่านอาจารย์ อ๋อ ดีละ ดีละ อันนี้แจ้งจากแม่จ๋องเนาะ พอดีโทรศัพท์มัน ไอ้ลำโพงบ่ดี ก็เลย แต่ได้ยินอยู่ ฟังได้ยินอยู่ อ๋อ ดีแล้วเนาะ อนุโมทนาสาธุเนอะ สาธุ เจริญพร อันนี้จากแม่จ๋องเนาะ แม่จ๋อง ฟังตลอดเนาะ จาก နဂၤတမိၣ် တိဒိၣ်တိကၠိစ့နီၤ ဘၢၣ်ထိလီၤသး တၢ်ဆၢကတီၢ်ဂ့ၤ 8 နၣ်ရံၣ် 8 နၣ်ရံၣ် သဒဲဘၣ်လၢအစံးအထီၣ်စဲး အစံးအထီၣ်စဲး တၢ်ထိဝဲမူခီၣ်လၢ မဲၣ်ကၠီၣ်လၢလၢပူၤနီၤ လၢလံလၢပူၤ ပဒီတစးလံနီၤ တူၢ်လီၤခီဆၢ เจริญพร နီၤ เจริญพร ที่ไหนก็แม่หยังก็ โอ้ แม่เรือนแสนต่อ ฟังตลอดเนาะ ชัดเจนดี อนุโมทนา อ๋อ ที่ อันยังก็ คลื่น 90 เนาะ เออ อันนี้แม่เรือนแสนต่อ ฟังตลอดว่ะ ได้ยินท่านโทรมาตลอดเนาะ รายการไหน รายการไหนก็โทรหาครูบาอาจารย์ 0899550219 တၢ်ဆၢကတီၢ်ဂ့ၤဒီး 7 နၣ်ရံၣ် စှၤလီၤ စှၤလီၤ တနူၢ်လီၤစး န့ၣ်စံးလၢထီ မ့ၢ်ကထိဘျုးလၢဂၤ မ့ၢ်ယဘျုးလၢစး ကၠိလၢစး တညါဘၣ်ဘျီတၢ် တၢ်ဂုာ် တၢ်စူၤခါ တၢ်ဂုာ်ခါဒီး တၢ်ကိၢ်ခါခွဲ တခဲန့ၣ်တၢ်စူၤခါ တၢ်ဆၢကတီၢ်လၢ မုၢ်ဆါခီစှၤ မုၢ်နၤခီစံ မုၢ်နၤခီစှၤခွဲ တူၢ်လီၤခီဆၢ เจริญพร လီၤ ဘၣ်ပဲခံဧါ ဘၣ်ပဲခံန့ၣ် မူခိၣ်စူၤလံဧါ တုၤလံဧါ, အဝဲန့ၣ်ကၠးစူရၣ်လၢဟဲအိၣ်စါဖံညီ ဟဲအိၣ်စါဒီး တဲတၢ်နံၤညါယၤလၢလဲၣ် วันที่ 14 စကလီၢ်တၢ်ဂီၤ ဒီးတန့ၢ်လဲၤအိၣ် မ့ၢ်လဲၤခီအတၢ်ကွၢ် ဒ်လဲၣ်ကလီ တၢ် โทรศัพท์ ဒီး တၢ်ဆဲးဆဲးလီၤဖံး လီၤဖံးဒီးန့ၣ် ဖါတံၢ်လၢဘၣ်ပဲခံနီၤ သ့ၣ်ညါလံ โทรศัพท์ ပှၤ สายไม่ซ้อน လၢလီၤဖံးဒီးဒီး โทรศัพท์ ဒီး တဘၣ်ပျဲလၢအစီ မ့ၢ် တိဒိၣ်စ့နီၤ အန့ၣ်လၢဘၣ်ပဲခံ ဖါတံၢ်လၢဘၣ်ပဲခံ လၢဘၣ်ဟးခံ လၢဘၣ်ဟးခံ တိဒိၣ်တိကၠိပှၤလံ သ့ၣ်ညါလံ နၢ်ဟူနကလုၢ်လံ မ့ၢ်နကလုၢ်တစဲးဒီးလၢ วิทยุ တဘၣ်နီတမံၤဧါ တိဒိၣ်တိကၠိပှၤ န့ၣ် ဒ်လဲၣ်ကလီအံၤ ပဒီတစဲးဒီးလံ တမ့ၢ်အံၤခါကဲ ข้อความ ကဲ ข้อความ ထိၣ်ခီစ့နီၤ တခဲဝၣ်လံ ဝၣ်လံ ဘၣ်ဘျီ အထံထၣ်ဒိၣ်ဒိၣ်ဆံးဆံး မ့ၢ်သ့ၣ်ညါလံ တိဒိၣ်လၢစးစ့ ထိၣ်ခီဒီးစ့နီၤ တခဲ 089950219 โทรศัพท์ มันเปิดลำโพงบ่ได้ ก็โทรมาก็อู้จ๋าได้อยู่นะ เพียงแค่เสียงโยมที่โทรมาบ่ออกตางวิทยุบ่ได้ ลำโพงมันเปิดบ่ได้ เสียบไอ้สายแจ็คก็เสียงบ่ดี ก็พอฟังได้ ก็ใช้ได้อยู่ တုၤလီၤခီဆၢ เจริญพร လီၤ တၢ်ဒဲး လဲၤပာ်လီၤ တံၤ နၢ်ဟူဧါ လီၤမၢ်ဒီး လီၤမၢ်ဒီး အစဲလံဒီး โทรศัพท์ ဒီး နၢ်တပၢၢ်လီၤ မုၢ်ခီလဲၤပာ်လဲၣ် မုၢ်ခီကနၣ်စ့လံဒီး ตะกี้ก็ฟังได้อยู่ อันนี้เสียงเขาประกาศด้านนอกอาจจะแทรกเข้ามาหน่อย ไม่อยาก เสียงเขาได้ประกาศนี่ วันนี้ทางอาจารย์ครูบานิกรได้นำพระรูปเหมือนครูบาเจ้ามาประดิษฐานที่วัดจันทร์นะ จะได้มีการต้อนรับนะ ต้อนรับ แห่ต้อนรับครูบาเนาะ โทรศัพท์ อันนี้ข้อความมาเห็นบ่ အန့ၣ်တၢ်ဆၢကတီၢ်လၢတၢ်နံၤညါအံၤ ဒီးဟဲတိၢ်နီၣ်လီၤစါလၢဂီၤနီၢ်ခုၣ်မုၢ်ဂီၤခီတဂီၤညါအံၤ ဒီးတၢ်ဆၢကတီၢ် ဘူးထီၣ်ကလုာ်လံ ဒီးဟဲတိၢ်နီၣ်လီၤစါသူၣ်ခုသးခု အါနီၢ်ဒီး အဂၤ ပဒီးဒီးလၢစးဒီးလံနီၢ်ကွၢ် တုၤလီၤခီဆၢ เจริญพร လီၤ မုၢ်ဂၤ လၢပဆံၣ်ခံ မူခိၣ်စူၤဂ့ၤယၤ မူခိၣ်စူၤဂ့ၤယၤနီၤ လၢန့ၣ်တဲအၢ န့ၣ်မုၢ်ဂၤလၢပဆံၣ်ခံ အတိၢ်ဒိၣ်ဝဲစဲးတထံၣ်ခံထံၣ်လီၤမၢ် โทรศัพท์ ဒီး မ်ဖံပနၢ်ဟူနကလုၢ်လီၤ အစဲးတၢ်လီၤမၢ် စဲးတၢ်လီၤမၢ် ဒီးလၢပဆံၣ်ခံ မူခိၣ်စူၤဂ့ၤက့ၤ တဲဝဲဒၣ် ဒီးဘူးထီၣ် အဂၤတၢ်စူၤခါလံဒီး ကဖံးလီၤမၢ်လီၤယၤန့ၣ်ဂၤနီၤ အန့ၣ်မုၢ်ဂၤလၢပဆံၣ်ခံနီၤ ပဆံၣ်ခံထိးပှၤလံ တိၢ်ဒိၣ်တိၢ်ကၠိပှၤဝံၤကၠီဒီးလံ ဒီးအစဲးတိၢ်ဒိၣ်ဝဲတထံၣ်ခံထံၣ်လီၤဖံး န့ၣ် မ့ၢ်လၢသ့ၣ်ညါလံ ပကကဲခးက့ၤဒီး โทรศัพท์ တဒုဒီးလၢခံဒီး ခီပညီ အဂၤ အစဲးတထံၣ်ခံထံၣ်လီၤဖံး ฟังได้อยู่แต่ว่ามันดับไป တုၤလီၤခီဆၢ เจริญพร လဲၤပာ်လီၤ အလီၤဖံးဒီးနၤ အစဲးစဲးလီၤဖံးဒၣ်ဝဲ ကနၣ်လၢမုၢ်ဂီၤလံနီၤ အိ ဂ့ၤလံ ဂ့ၤလံ တၢ်ဘျုးလၢ်လီၤ မ့ၢ်ပစး အဝဲဒ်န့ၣ်ယတၢ်ဟးစုစးမၤတစ့ ဒ်လဲၣ် တၢ်ညီဒီးက့ၤန့ၣ် မ့ၢ်မၤကူလၢနံၣ်ဘၣ်လဲၤမၤတၢ်တညီဘၣ် မၤတၢ်လဲၤ မ့ၢ်ဒ်တၢ်ညီဒီးတၢ်ဘၣ်ဘၣ်လူအီၤဒ်န့ၣ်က့ၤ လူအီၤဒ်န့ၣ်က့ၤ အစဲးလီၤဖံးဒီးလံမုၢ်ဂၤတဘၣ်နမ့ၢ်ဧါ ဒီးနကနၣ်နကလုၢ်နတဲပှၤအဂၤလီၤတံၢ်လီၤဆဲးလံ န့ၣ်မုၢ်ဂၤလၢပဆံၣ်ခံနီၤ အတဲဘၣ်ဃးလၢ တဂၤ တၢ်ဟးဆူၣ်အသးခါဒ်ညါန့ၣ်, တၢ်ဟးဆူၣ်အသးဒီး တၢ်ပကိး မုၢ်ရံဘီရံ မုၢ်ဘီလဲၤဒ်န့ၣ်ဒီး လဲၤဖီၣ်အခံဒ်န့ၣ်, ပှၤစီၤမိၢ်ရိၤ ပဘၣ်မိၢ်ရိၤ, တမိၢ်ရိၤတဘၣ်ကတိၤဒီး မိၢ်ရိၤဒီး မိၢ်ရိၤလၢအဘၣ်ကီး, အဘၣ်က့ၤဘၣ်ကျဲတလီၤအုၣ်လီၤစၢၤဒီး တဘၣ်နီတမံၤဧါ, ဘၣ်က့ၤဘၣ်ပဘၣ်ဆီကလဲၤ, ဒ်သိးတဲ ကူနံၣ်ကူဆ့ ပဘၣ်လီၤဘၣ်ကူဒီးကူ မ့ၢ်ယတမ့ၢ်ဒၣ်ကကဲထီၣ်တၢ်လီၤအုၣ်လီၤစၢၤ မ့ၢ်မၤလၢဘၣ်လီၢ်ဘၣ်ကျဲ လဲၤခါလဲၣ်ဂ့ၤမၤလဲၤခါ မ့ၢ်ယ တၢ်ဃုတၢ်ဃီၣ်လဲၤခါလဲၣ်လၢပဘၣ်ကတီၤဒီးကတီၤနီၤ. အန့ၣ်တၢ်ဆၢကတီၢ်လၢဝဲဒၣ်လံနီၤ, တၢ်ဆၢကတီၢ်လၢဝဲဒၣ်ပှဲၤဒၣ်ဒ်အံၤ เวลา พอสมควรแก่เวลา အန့ၣ်ဒီးတၢ်ဆၢကတီၢ်လၢမုၢ် အဆါတနံၤညါအံၤဒီး စံးဘျုးစံးဖှိၣ်ဘၣ် ครูบาอาจารย์ ကိးဒံကိးဂၤ.